ဂီၤနံၤဟါလၢအဂ့ၤ ယပှၤကလုာ်လၢတၢ်အဲၣ်အီၤခဲလၢာ်သ့ၣ်သု, မ်သုကပှဲၤဂံၢ်ပှဲၤဘါ, မၤမုာ်အီၣ်ဝံၣ်အီၣ်ကၢအီၣ်ခီၣ်ကၢပှ့ၤကၢကလံၤ, ဃူလိာ်ဖိးလိာ်လဲၤထီၣ်လဲၤထီဒီး မၤနၢၤဒုၣ်အၢဒါသီဒီး ပူၤဖျဲးကယဲၢ်တၢ်ခိၣ်ကၠူနၢ်အံၤတၢ်မဲအံၤပျ့ၤသွဲတဂၤဒီးကိးနီၢ်ဂၤဒဲး ဒိၣ်ပှၤလၢအဆံးကတၢၢ်န့ၣ်မ့ၢ်တၢ်သးအိၣ်တဆၢဂ့ၤဆၢဝါဘၣ် ယပှၤကလုာ်ကညီဖိလီၤန့ၣ်လီၤ. ဒီးဟဲနုာ်လီၤဖဲအံၤနီၤ ပကအိၣ်ဒီးတၢ်ကွၢ်တၢ်ကနၣ်တၢ်ဟ့ၣ်ခီဟ့ၣ်ကနီၤကဒီး, ဒီးမ့ၢ်ကမၣ်သ့ၣ်တဖၣ် ပဃ့ဝံသးစူၤဆိဘၣ်လၢပှၤဒိကနၣ်တၢ်ပှၤကွၢ်တၢ်ဖိသ့ၣ်တဖၣ်ကွၢ်ပာ်န့ၢ်ပတၢ်ဂံၢ်စၢ်ဘါစၢ်န့ၣ်တက့ၢ်နီၤ. တၢ်လၢယအဲၣ်ဒိးတဲခဲအံၤန့ၣ်နီၤ, တၢ်လၢယအဲၣ်ဒိးတဲခဲအံၤန့ၣ်ဒီး အပူၤကွံာ်ယတဲထါသ့ၣ်တဖၣ်န့ၣ်ဒီး ပှၤတနီၤနီၤတနၢ်ပၢၢ်ဝဲအခီအယ့ၤဘၣ်. ဒီးယအဲၣ်ဒိးတဲနၢ်ပၢၢ်ဂ့ၤဘၣ်ဃးယလုၢ်ဖိထါဖိအခီယ့ၤဖိ တထံၣ်ဘၣ်ဃးထါ တဖျၢၣ်လၢပှၤသးပှၢ်တဲဒၣ် ဘုလၢသံၣ်ပူၤတီၢ်မုၢ်ခဲ, ယူၤဒၢအီၤကျ့ပာ်သုမဲ, ဘုလၢသံၣ်ပူၤတီၢ်မုၢ်ကး, ယူၤဒၢအီၤကျ့ပာ်သုနၢ်. ဒီးပှၤသးပှၢ်ကတိၤဒိဝဲဒၣ်လၢ တၢ်လၢယူၤဒၢန့ၣ် အီၣ်တၢ်ဘၣ်ဒိဆါန့ၢ်ဒံးယုၢ်မံၤ, တၢ်လၢယူၤဒၢန့ၣ် အီၣ်တၢ်ဘၣ်ဒိဆါန့ၢ်ဒံးလၢယုၢ်မံၤလီၤ. အဃိယတၢ်ကတိၤခိၣ်တီ လၢဘၣ်ဃးလုၢ်ဖိထါဖိသ့ၣ်တဖၣ်အံၤ, ဘၣ်မနုၤအဃိပှၤသးပှၢ်မံမီၢ်တ့ၢ်ဝဲလၢလုၢ်ဖိထါဖိဒ်လဲၣ်. မုၢ်တနံၤလၢတၢ်ကဘၣ်ဟဲကဲထီၣ်လၢပှၤကညီအသူးအဆိအကျါ, ဒီးကလိၣ်ထီၣ်ဖးထီၣ်ဘၣ်လၢပှၤသူၣ်, ကလိၣ်ထီၣ်ဖးထီၣ်လၢပှၤသူၣ်ကံၢ်သးလဲအပူၤအဃိန့ၣ်ဒီး ပှၤသးပှၢ်န့ၣ် လၢပျၢၤလၢကစၢၢ်န့ၣ် ထံၣ်ကၠိပာ်ဝဲဒီးကဒိတ့ၢ်ဝဲလၢထါ ဘုလၢသံၣ်ပူၤတီၢ်မုၢ်ခဲ ယူၤဒၢအီၤကျ့ပာ်တမဲ, တၢ်လၢသံၣ်ပူၤန့ၣ် မ့ၢ်ဒၣ်မိၢ်ပၢ်ဖံဖုအိၣ်ဆိးလီၤ, မ့ၢ်ဒၣ်ပှၤထူလံၤဖိလီၤ, မ့ၢ်ဒၣ်ပှၤမိၢ်ပၢ်ဖံဖုလၢပျၢၤ မ့ၢ်ပှၤလၢမၤကလုာ်အီၣ်စု, လဲၤမၤကစုအီၣ်ကစု မၤတၢ်အိၣ်ဒီးတၢ်ဒိသူၣ်ဒိသးတၢ်လၢ ဖိမုၣ်ဖိခွါအဂီၢ် ပှၤလၢခံတစိၤဘၣ်တစိၤအဂီၢ်အဃိသတးန့ၣ်ဒီး ထံၣ်ဝဲလၢတၢ်မုၢ်တနံၤန့ၣ် ပပှၤကလုာ်န့ၣ် ကအၢထီၣ်သီထီၣ်ပပှၤကလုာ်န့ၣ်ဒီး ကအိၣ်ဒီးတၢ် မၤသံမၤဝီ သူၣ်ခၣ်သးခၣ် သူၣ်ဆဲးအဲးသးဆဲးအဲး တိၢ်အၢတိၢ်သီလိာ်သးကအိၣ်ထီၣ်အဃိသတးန့ၣ်ဒီး တၢ်သ့ၣ်တဖၣ်န့ၣ် မ့ၢ်အိၣ်လၢပပှၤကလုာ်အသူးကျါန့ၣ် မ့ၢ်တၢ်လၢအလီၤပျံၤဒိၣ်န့ၢ်ဒံး ပဒုၣ်ပဒါလၢတၢ်ချၢ ဒ်ပစံးတၢ်အသိး သုးမီၤစိရိၤသ့ၣ်တဖၣ်န့ၣ် တၢ်လၢသုးမီၤစိရိၤန့ၣ်ဒီး ကဲဝဲဒၣ်တမှံၤ, ကဲဝဲတမှံၤအဃိသတးန့ၣ်ဒီး ပပှၤကလုာ်ကညီန့ၣ် အဒိၣ်ထီၣ်ဒ်လဲၣ်, အတၢ်အိၣ်ဒ်လဲၣ်, တၢ်တအိၣ်ဒ်လဲၣ်, တၢ်အါထီၣ်တၢ်စှၤလီၤတသ့ၣ်ညါထွဲဝဲဘၣ်. ပှၤလၢအသ့ၣ်ညါထွဲဝဲတၢ်အါထီၣ်တၢ်စှၤလီၤ တၢ်သ့တၢ်ဘၣ် တၢ်တသ့တၢ်ဘၣ်, တၢ်သ့တၢ်ဘၣ် တၢ်တသ့တဘၣ်န့ၣ် မ့ၢ်ဝဲဒၣ်ပှၤကညီဖိ ကီကီကညီဖိ. အဃိသတးမုၢ်တနံၤန့ၣ် တၢ်ကဒိၣ်စိဂ့ၤ ပပှၤကလုာ်ဒ်လၢ အကဒိၣ်စိဂ့ၤလၢပှၤ လၢထံလီၢ်ကီၢ်ပူၤ ကဒိၣ်စိဂ့ၤလၢမိၢ်ပၢ်ဖံဖု လီၢ်မိၢ်ပၢ်ဖံဖု လၢပျၢၤလၢကစၢၢ်လီၤ ဘၣ်ပျံၤဘၣ်ဖုးက့ၤအီၤအဃိသတးန့ၣ်ဒီး ကအိၣ်ထီၣ်ဝဲအဃိန့ၣ် ပှၤသးပှၢ်ထံၣ်ကၠိဃာ်ဒီး မၤတ့ၢ်ဝဲလၢထါ ဘုလၢသံၣ်ပူၤတီၢ်မုၢ်ခဲ ယူၤဒၢအီၤကျ့ပာ်သုမဲ, ဘုလၢသံၣ်ပူၤတီၢ်မုၢ်ကး ယူၤဒၢအီၤကျ့ပာ်သုနၢ်. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤန့ၣ် ပပှၤကလုာ်တနီၤန့ၣ် ကဲထီၣ်က့ၤဝဲဒၣ် ပဒုၣ်ပဒါ. ဘၣ်မနုၤပတဲဒ်န့ၣ်လဲၣ်န့ၣ် မဟါကယကွၢ်ဘၣ်လၢ တၢ်ကစီၣ်တခါ လၢအမ့ၢ်ဝဲဒၣ် ပသရၣ်ရှါနံၣ် အ YouTube channel ဒ်အမ့ၢ်ဝဲ ကီၢ်သူလ့ၤ Direction Reconciliation Channel အပူၤ, ဒီးပာ်ဖျါဝဲဒၣ်ကမျၢၢ်တၢ်ဃူလိာ်ဖိးလိာ်သး, ပာ်ဖျါထီၣ်ဝဲအတၢ်ထံၣ် ခီဖျိလၢမုၢ်မဆါတနံၤအံၤ ဘၣ်ဃးလၢ ဒုၣ်ဒါမီၤစိရိၤန့ၣ်, အဃိသတးန့ၣ်ဒီး ဒုၣ်ဒါမီၤစိရိၤန့ၣ်မ့ၢ်က့ၤဒၣ်လၢပပှၤကလုာ်အဃိဒီး မ့ၢ်တၢ်လီၤဘၣ်ယိၣ်ဘၣ်ဘီ, ဒီးမ့ၢ်တၢ်လၢထီၣ်ပှဲၤထီၣ်ဝဲပှၤသးပှၢ်အတၢ်မံမီၢ်ပျီၢ်သီအလုၢ်ဖိထါဖိသ့ၣ်တဖၣ်န့ၣ်လီၤ. အဃိသတးဘၣ်မနုၤအဃိယတဲဒ်န့ၣ်လဲၣ်န့ၣ်ဒီး တဘျီတခီၣ်န့ၣ် ယဒိလုၢ်ဒိထါန့ၣ် ယတရှဲပၠးပှၤကညီအခီပညီဘၣ်. ဘၣ်မနုၤတၢ်သ့ၣ်တဖၣ်န့ၣ် ယတဲတ့ၢ်အီၤလၢအပူၤကွံာ်ဃဲဃဲလံ. ဘၣ်မနုၤတဲတ့ၢ်လဲၣ်, ပဆဲးကျၢဆဲးဂာ်ဒီးပဒီပုၢ်ဒီဝဲၢ်မုၢ်အဖါတံၢ် ပုၢ်ဖိဝဲၢ်ဖိ မူဖိကိးဖိလၢထံလီၢ်ကီၢ်ပူၤ အိၣ်အါမး, သုးဖိသံၣ်ဖိတနီၤလၢ အမၤသကိးတၢ်ဒီးပှၤပလဲၤသကိး ဖဲပမၤစၢၤသ့မၤစၢၤန့ၢ်အီၤ တဆံးတက့ၢ်န့ၣ် တဲဘၣ်သကိးတၢ်ဒီးပှၤအိၣ် ဒီးဒူဖိသဝီဖိ တဲဒၣ်မုၢ်မဆါတနံၤအံၤန့ၣ်ဒီး ပဘၣ်ပျံၤတၢ်န့ၣ် အဒိၣ်ကတၢၢ်လၢပပှၤကလုာ်အံၤ, ပဘၣ်ပျံၤဒိၣ်န့ၢ်ဒံးပဒုၣ်ပဒါ, ပဒုၣ်ပဒါန့ၣ် ပတပျံၤအီၤထဲသိး ပဘၣ်ပျံၤ ပပှၤကလုာ်တနီၤခိၣ်နၢ်တနီၤ သူၣ်က့သးပှၢ်တနီၤဘၣ်တဲဒၣ်. အဃိသတးန့ၣ်ဒီး ဒ်န့ၣ်အသိး အဘူးကတၢၢ် ပပုၢ်ဖိဝဲၢ်ဖိမုၢ်အဖါတံၢ်က့ၤဟးက့ၤတဲဒၣ် အပူၤကွံာ်မးကယတဲန့ၣ် အဝဲဒ်ပနၢ်ဟူအသိးပတဲ, တမ့ၢ်ပတဲဆူတဲဆါ ပခိၣ်ပနၢ်ပထံၣ်ဆံးထံၣ်အံၤ ပသုးမုၢ်သံၣ်ဘိထံဖိကီၢ်ဖိတမ့ၢ်ဘၣ်. မ့ၢ်ဒၣ်တၢ်တခါလၢ ပှၤတဲဝဲဘျီဒီးကနၣ်လၢဒီး ဒ်သိးပှၤသးပှၢ်တဲ တိသူအိၣ်ထံအလီၢ်လဲၤ တၢ်မ့ၢ်တၢ်ဒီးပှၤတဲဝဲ ထိၣ်ဖိကၠီၣ်ဃိပိာ်နါစ့ ပှၤထံၣ်အထံပှၤတဲသ့, ဒီးယဆိကမိၣ်လၢကမ့ၢ်သ့ၣ်သ့ၣ်တၢ်မ့ၢ်တၢ်တီ, အဃိသတးန့ၣ်ဒီး ပှၤတဲဝဲဒီး ပှၤလၢအက့ၤသ့ၣ်တဖၣ်တဲဝဲဒၣ် ဒူဖိသဝီဖိန့ၣ်မ့ၢ်တဲ ခိၣ်နၢ်တနီၤအတၢ်ဖံးတၢ်မၤအဂ့ၢ်န့ၣ် တ တဲဝဲတခီခီ ဘၣ်ကွၢ်ဟုၣ်ကျဲတခီခီ, ဘၣ်ကွၢ်စူၣ်တၢ်လၢဒၢးဟိဖျိတခီခီ, ဒီး တၢ်အိၣ်သးမ့ၢ်အိၣ်ဘၣ်ဖုးဒ်အံၤန့ၣ်ဒီး ပဒုၣ်ပဒါတခါဒီးလီၤပျံၤဆံးန့ၢ်က့ၤဒီး ပပှၤကလုာ်ကဲထီၣ်ဒုၣ်ဒါဒီး အဃိသတးန့ၣ်ဒီး ပသ့ၣ်နီၣ်လၢ အန့ၣ်သုးခိၣ်ဒဲဖိလၢညါသုးရ့ၣ်ခွံ အဝဲတချုးလၢအသံအတၢ်စံၣ်စိၤဒီး အတၢ်ကတိၤအိၣ်ဝဲဒၣ်တဖျၢၣ်လၢ ပကဲထီၣ်ခိၣ်နၢ်တဂၤန့ၣ် ပဒုၣ်ပဒါကဘၣ်ပျံၤပှၤ, ဒီးပထံဖိကီၢ်ဖိန့ၣ်ကဘၣ်အဲၣ်ပှၤ, တဘၣ်မ့ၢ်လၢပထံဖိကီၢ်ဖိဘၣ်ပျံၤပှၤဘၣ်တဲဒၣ်. ဒီးအဃိသတးန့ၣ် အတၢ်ကတိၤဝဲန့ၣ်ဒီးမ့ၢ်ဝဲလီၤ. ဒီးပသ့ၣ်နီၣ်ထီၣ်က့ၤစ့ၢ်ကီး ပဖံအိၣ်တဂၤလၢအဝဲတဲဝဲသးအိၣ်ဘၣ်လၢညါ လၢကီၢ်ပယီၤပူၤန့ၣ်, ဒီးပယီၤသုးခိၣ်ဂၤဟဲဝဲဆူသးအိၣ်, ဟဲဝဲဆူသးအိၣ်ဒီးတဲတဲဒၣ် တဘၣ်ပျံၤသးတဂ့ၤဒၣ် မုၢ်တနံၤန့ၣ် သုကဘၣ်ပျံၤက့ၤလၢသုသုးမုၢ်သံၣ်ဘိဒီးသုကခိၣ်သုနၢ်ဟီ, သးဝဲန့ၣ်တလိၣ်ပျံၤသးဘၣ်. အဒီးတၢ်ဝဲန့ၣ်ဒီး အဆၢကတီၢ်ဒ်ပယီၤတဂၤတဲဝဲအသိးဒီး အသးလၢထီၣ်ပှဲၤထီၣ်က့ၤဝဲ, ဒီးပမ့ၢ်က့ၤကွၢ်လၢသရၣ်ဆါန့ၣ် အ YouTube channel ပာ်ဖျါဝဲဒၣ် ကမျၢၢ်ဖိအတၢ်ပာ်ဖျါန့ၣ်ဒီး တဲဝဲဘၣ်ဃးဃိၣ်လိာ်ကျိတဆှီလိန့ၣ်ဒီး ဒုၣ်ဒါဟးထီၣ်ဒၣ်က့ဒီး ဟးထီၣ်ဒုၣ်ဒါတဟးထီၣ်နီတဂၤဘၣ်, ဒီးသံဒၣ်လၢပယီၤ, ဒီးက့ၤဒၣ်လၢပယီၤလီၤ. မ့မ့ၢ်ဒုၣ်ဒါန့ၣ်အိၣ်ဒၣ် 100% လီၤ. အဃိသတးန့ၣ်ဒီး ပဒုၣ်ပဒါခဲအံၤန့ၣ်ဒီး သူက့ၤဝဲဒၣ် ဒ်သိးအတၢ်ကတိၤသ့ၣ်တဖၣ်န့ၣ်ဒီး ပှၤလၢအမၤလၢထီၣ်ပှဲၤထီၣ်တၢ်န့ၣ် မ့ၢ်က့ၤဝဲပပှၤကလုာ်ကညီဖိ, အဃိမ့ၢ်တၢ်လီၤဘၣ်ယိၣ်, အဃိသတးဒီးအပူၤကွံာ်မဟါကပတဲပပုၢ်ပဝဲၢ်က့ၤဟးလၢထံလီၢ်ကီၢ်ပူၤတမုၢ်တခွါ, က့ၤဟးမၤကလၢသုးက့ယဲၢ်န့ၣ်တဲဒၣ် လၢအပူၤကွံာ်န့ၣ် ပူၤကွံာ်မူဟိဧါ, အမၤတၢ်န့ၣ် မူဟိမ့တမ့ၢ်တနံၤညါအံၤဒီး ပကးဒုးပကးဒီးနာ်က့ မူဟိတဟိဒီးပတကးကဒီးန့ၣ်ဘၣ်. နာ်က့တဲဝဲဒၣ်အတၢ်မၤသံပှၤဒီဒူၣ်တဒူၣ်, ခီပညီလၢအဝဲလဲၤမၤထူမၤခဲၣ်လၢမဲာ်ဝ့ၤန့ၣ် ထံၣ်န့ၢ်ဝဲဒၣ်ထူဘ့ၣ်ဘၣ်တဘ့ၣ်ဒီးတၢ်ဃ့အီၤလၢပှၤခိၣ်သၣ်အဃိသတးန့ၣ်ဒီး ဟဲက့ၤကျီသံဝဲဒၣ်ပှၤဒီဖိမိၢ်တဒူၣ်န့ၣ် အိၣ်ဝဲဒၣ်ပှ့ၤဂၤလဲၣ် အိၣ်ဝဲဒၣ်ယဲၢ်ဂၤဃုဂၤညါ, အတၢ်ပူၤဖျဲးခံဂၤလီၤ. ပူၤဖျဲးခံဂၤန့ၣ်မ့ၢ်လၢအလဲၤအိၣ်လၢအဖံဒၢးလီၤ. ဒီးအဂၤဖးညါန့ၣ်ဒီး အကျီသံအကၠီ ကျီသံဒီးမိၢ် ကျီသံဒီးအပၢ် ကၠီလ့တက့ၢ်. န့ၣ်ဘျီဒီး ဟဲက့ၤလီၤလၢဃဲပာ်ထၣ် အကိးဝဲလၢလ့ဖိခီၣ်ထံးန့ၣ်, ဟဲက့ၤအီၤမ့ၢ်လၢလ့ဖိခီၣ်ထံးလၢပှၤဒၢးဒီး ပှၤကုလၢအဝံပှၤခိၣ်သၣ်ခံဖျၢၣ်န့ၣ် ပာ်တ့ၢ်ဝဲဒၣ်လၢပှၤစံၣ်ခံ, ပှၤမ့ၢ်ပှၤဂၤလဲၤဘီၣ်ထီၣ်ဘၣ်ဝဲအခိၣ်ဒီး ဆိကမိၣ်ကုဒုးပပာ်လၢ တၢ်ကနံၣ်ထံကလဲၤဘီၣ်ထီၣ်ထံးလၢပှၤခိၣ်သၣ်ခံဖျၢၣ်ဒၣ် အစၢ်မံကိးဒီနၤဂ့ၤလီၤဒီး အဃိသတးန့ၣ် ကျီသံတၢ်န့ၣ်ဒီး ပှၤလၢအမၢတၢ်န့ၣ်မတၤလဲၣ် ပသ့ၣ်ညါမံၤခဲလၢာ် ပှၤတဲပျးပှၤဟီ ပတကြၢးတဲဘၣ်. ဒီးအဝဲ ပတမုၢ်တခွါက့ၤန့ၣ် ပှၤတဲပျးစၢၤတဂၤန့ၣ်ဒီး ပှၤတဲတၢ်န့ၣ် ပဘၣ်ကွၢ်ဟုၣ်ဒီးပျးဒီးကျဲဒံး. ဒီးပှၤတဂၤန့ၣ်ဒီး အလဲၤကျီသံပှၤဝံၤအလီၢ်ခံန့ၣ် အကျီသံပှၤတဂၤန့ၣ်န့ၣ် အကဘၣ်ဟ့ၣ်က့ၤပှၤတဂၤန့ၣ် အစ့ဒၣ်လဲာ်. ကျီသံဝဲဒၣ် ကျီသံဒီးဖိဒီးမိၢ်ကၠီဘၣ်လၢဖိဆံးသီသီဒီး အတၢ်အိၣ်လၢဒီးကျီသံလၢာ် ဒီးကျီသံဝဲလၢာ်န့ၣ်ဒီး ဟံးဝဲအခိၣ်သၣ်ဃံ, ဟံးဝဲအခိၣ်သၣ်ဃံဒီး ဒ်ပတဲမ့ၢ်ကၢၢ်န့ၣ် ဟဲက့ၤအီၣ်မ့ၤလၢလ့ဖိခီၣ်ထံးဒီး အီၣ်မ့ၤလၢပှၤဒဲးပာ်တီၢ်ပှၤကုဒုလၢပှၤစံၣ်ခံ, ဒီးပှၤတဂၤဟဲက့ၤထံၣ်ကုဒုပှၤဘိၣ်ဘၢဃာ်အခိၣ်ဒီး မ့ၢ်တၢ်မနုၤအိၣ်က့ၤအပူၤလီၤ. ပပာ်တ့ၢ်ဃာ်လၢတၢ်ကပၤထံယါအံၤ လဲၤဘီၣ်ထီၣ်ထံၣ်လၢပှၤခိၣ်သၣ်ခံဖျၢၣ်ဒီး ဖုသံပျီၢ်ဃီဒီး အစၢ်ဟဲက့ၤမံကိးတမှံဒီနၤ, န့ၣ်ဘျီဒီး ပှၤတဲဒီးပှၤလူၤအီၣ်ချုးပှၤဖီၣ်အီၤ, ပှၤလူၤအီၣ်ချုးပှၤဖီၣ်ဘျီန့ၣ်ဒီး အဝဲတဲဖျါထီၣ်တၢ်ဂ့ၢ်တၢ်ကျိၤခဲလၢာ် မတၤမၢသးမတၤမၢသးန့ၣ် ပတတဲဖျါထီၣ်ပှၤလၢအမၢတၢ်ဂၤန့ၣ်ဒံးဘၣ်. ဒီးပှၤဒီပုၢ်ဒီ ဘျီန့ၣ်ဒီး ခီဖျိလၢ ပှၤမၢတၢ်တဂၤန့ၣ်န့ၣ် ခီဖျိလၢခိၣ်နၢ်အီၣ်ဘၣ်အဘျုးအဖှိၣ်အဃိန့ၣ် ပှၤမၢပှၤမၤသံအီၤန့ၣ်ဒီး ပှၤတမၤသံအီၤဘၣ်. အဃိသတးန့ၣ် ပှၤထီၣ်ခးအီၤအိၣ်အဃိသတးန့ၣ်ဒီး ပှၤတမၤသံအီၤဘၣ်. ဒီးပှၤလၢအတဲဖျါထီၣ်က့ၤတၢ်တဂၤန့ၣ်ဝံၤလီၤ အကစၢ်န့ၣ်ကၢသံဝဲအသးလီၤ. အကစၢ်န့ၣ်တအိၣ်မူလၢၤဘၣ်. အကစၢ်တူၢ်ဝဲတန့ၢ်လၢၤဘၣ်ဘျီဒီး ကဒွးလၢတဲဖျါကဒဲဒဲပှၤကမၤသံလီၤန့ၣ်ဒီး အကစၢ်ကၢသံဝဲအသး အဃိသတးန့ၣ်န့ၣ်ဒီး တၢ်လၢပအဲၣ်ဒိးတဲခဲန့ၣ် ပဒုၣ်ပဒါန့ၣ်ဒီး ဒ်ပထါဖိမုၣ်ကတဲဝဲအသိးန့ၣ်လီၤ. ပဒုၣ်ပဒါန့ၣ် တမ့ၢ်အသ့ၣ်ညါပတၢ်ကူၣ်တၢ်မီၢ် ပတၢ်ဆိကမိၣ်ဆိကမးနီတခါနီတမံၤဘၣ်. ပှၤလၢအသ့ၣ်ညါဝဲအအါကတၢၢ်အဂ့ၤကတၢၢ်မ့ၢ်ဒၣ်ပပှၤကလုာ်ကညီ အဃိသတးန့ၣ်ဒီး ပှၤသးပှၢ်တၢ်ဘုလၢသ့ၣ်ပူၤတီၢ်မုၢ်ခဲယုၢ်ဒီးကျ့ပာ်သုမ့ၢ် ဘုလၢသ့ၣ်ပူၤတီၢ်မုၢ်ကးယုၢ်ဒီးကျ့ပာ်သုနၤ, ပအဲၣ်ဒိးတဲပမိၢ်ပၢ်ဖံဖုလၢအိၣ်လၢကစၢၢ်ခိၣ်လိကျါဖိလံၤပျဲၢ်ဘီၣ်လၢ အကုၢ်ထီၣ်လၢမုၢ်မဆါတနံၤလၢစိၤဆၢကတီၢ်ဒီးပှၤသ့ၣ်တဖၣ်န့ၣ်ဒီး ဆၢကတီၢ်ဘၣ်လံ သုကဘၣ်ကတီၤထီၣ်သုသး သုကဘၣ်အိၣ်ဒီးနူဒီးနၤလၢ ဒီနူဒီနၤ, တၢ်မ့ၢ်တၢ်တီန့ၣ် သုတလိၣ်ဘၣ်ပျံၤအီၤဘၣ်. တၢ်ဘၣ်တဲန့ၣ်ဘၣ်တဲလီၤ, တၢ်ဘၣ်ကိးန့ၣ်ဘၣ်ကိးလီၤ, လိၣ်ဘၣ်ပျံၤနီတမံၤဘၣ်. ဒ်သိးပဖု သုးရိၣ်မဲခိၣ်ကျၢၢ်ခံဖုဘီတဲဒၣ် တၢ်နီၢ်တယၢ်လၢအဂီၤဆှုၣ်လၢ် မ့ၢ်လီၤဃးဒီးပဘၣ်ဆှုၣ်အီၤလၢအဂီၤဆှုၣ်လၢ်လီၤ. ပတဘၣ်မၤကဒုကယီၢ်ဘၣ်. ဒ်သိးပှၤကထံၣ်ဝဲအဂီၢ် အဃိသတးန့ၣ်ဒီး မုၢ်မဆါတနံၤအံၤန့ၣ်ဒီး ထံဖိကီၢ်ဖိန့ၣ်ဘၣ်ပျံၤဘၣ်က့ၤ ပှၤလၢအဒိၣ်စိဒိၣ်ကမီၤလၢကျိၣ်လၢစ့ ဒိၣ်စိဒိၣ်ကမီၤလၢတၢ် တၢ်လီၢ်တၢ်လၤသ့ၣ်တဖၣ်ဒိၣ်န့ၢ်ဒံးအဘၣ်ပျံၤအဒုၣ်အဒါန့ၣ်ဒီး အဃိသတးမ့ၢ်တၢ်တခါလၢတၢ်လီၤသးအုးဒိၣ်မးလၢပပှၤကလုာ်ကညီဖိအဂီၢ်လီၤ. အဃိသတးန့ၣ်ဒီး တၢ်တခါလၢပအဲၣ်ဒိးတဲက့ၤပပှၤကလုာ်ခဲအံၤန့ၣ်ဒီး ပာ်သူၣ်ပာ်သးထံဖိကီၢ်ဖိကမျၢၢ်သ့ၣ်ဧၢ, တၢ်ဝဲတမ့ၢ်လၢၤလၢ အကျဲလၢအကမၤထီၣ်မၤထီပပှၤကလုာ်ဒီး ကဒုးတုၤပပှၤကလုာ်လၢတၢ်မိၣ်န့ၢ်သးလီအကျဲဘၣ်. မ့မ့ၢ်တခီန့ၣ်ဒီး ကဟဲစိာ်အါထီၣ်န့ၢ်ပပှၤကလုာ်လၢ တၢ်ကီတၢ်ခဲဒီးတၢ်ဖှီၣ်တၢ်ယာ်အါထီၣ်အါထီၣ်လီၤ. အဃိသတးန့ၣ်ဒီး ထံဖိကီၢ်ဖိတၢ်လီၢ်တတီၤဂ့ၤတီၤဂ့ၤဒီး သုကဘၣ်ပာ်သူၣ်ပာ်သး အိၣ်မံခ့မံသပ့ၤလၢာ်တဂ့ၤန့ၣ် တၢ်လၢယအဲၣ်ဒိးတဲလၢနၣ်ရံၣ်ဝဲအံၤ အဝဲန့ၣ်တၢ်တခါ ဒီးတၢ်ခံခါတခါန့ၣ် တၢ်ဆၢကတီၢ်ခဲအံၤ တၢ်မ့ၢ်တၢ်တီန့ၣ် ပှၤတူၢ်လိာ်အီၤတသ့ဘၣ်. တၢ်မ့ၢ်တၢ်တီန့ၣ်မ့ၢ်တဲန့ၣ် ပှၤသူၣ်ထီၣ်သးဟ့တၢ် ပှၤကူၣ်သံကူၣ်ဆါတၢ်. အဃိသတးန့ၣ် ယပှၤကလုာ်ခဲလၢာ်သ့ၣ်သုဧၢ ဆၢကတီၢ်ဘၣ်လံ ကၠီၣ်မဲာ်အီၤနါ ပာ်သူၣ်ပာ်သးသကိးအီၤ. အဃိသတးန့ၣ်ဒီး ပခိၣ်ပနၢ်သ့ၣ်တဖၣ်နာ်က့ဒီး ဒီးကိးလီၤသးလၢကမၤတၢ်လၢပှၤကလုာ်အဂီၢ်. အဃိသတးန့ၣ်ဒီး တုၤဒၣ်လဲာ်လၢမ့ၢ်ဘၣ်အိၣ်ဆိးထံဖိကီၢ်ဖိတၢ်ခဲလၢာ်ခဲဆ့ ထံဖိကီၢ်ဖိဘၣ်တဲဟုၣ်တဲဘျၣ်တၢ်တဘၢဘၢန့ၣ်ဘျီန့ၣ်ဒီး ဒ်ပဖုသရိာ်မဲခိၣ်ကျၢၢ်ခံဖုဘီတဲအသိး ပဒုးမီၤစိရိၤမ့ၢ်ပမၤမီၤစိရိၤတၢ်မၤလံဧါ. ဒီးပပှၤကလုာ်ဘၣ်ပျံၤဘၣ်က့ၤပှၤလၢ ပိာ်တဘူၣ်တဲတဘူၣ်ဘျီန့ၣ်ဒီး ပနာ်န့ၢ်ဒ်မီၤစိရိၤလီၤ. မီၤစိရိၤန့ၣ် ပတဲအဂ့ၢ်ဘူးကိးမုၢ်နံၤဒဲး ဘၣ်မနုၤလဲၣ် အအၢသီဒီးပတဲအၢသီဘူး. ပပှၤကလုာ်အၢပတဲတဘူၣ်ဘျီန့ၣ်ဒီး ပနာ်န့ၢ်ဒ်ပဒုၣ်ပဒါန့ၣ်ဒီး ပသမၢအလီၢ်တအိၣ်ဘၣ်. အဃိသတးန့ၣ် မ်သုတမ့ၢ်တၢ်ဒ်န့ၣ်တဂ့ၤန့ၣ် ယၤတဂၤယတၢ်ကွၢ်ယတၢ်ကနၣ်ဒီးတၢ်ပဲာ်ထံနီၤဖးလၢကတီၢ်ဒီးနၣ်ရံၣ်ဝဲအံၤ ပာ်သူၣ်ပာ်သးသကိးက့ၤကညီဖိသ့ၣ်. အဝဲန့ၣ်ဒီးတၢ်ခံခါတခါ, တၢ်သၢခါခါဒ်သိးပတဲမုၢ်ကၢၢ်န့ၣ် တၢ်ဆၢကတီၢ်ခဲအံၤန့ၣ် တၢ်ဒိၣ်စိဒိၣ်ကမီၤ ပှၤကညီန့ၣ်မ့ၢ်ဒၣ်ပဒုၣ်ပဒါန့ၣ် ရၤလီၤကျိာ်ရၤလီၤစ့. အဃိသတးန့ၣ်ဒီး ပထံၣ်ဘၣ်က့ၤတၢ်လၢခံလၢပျၢၤလၢညါခီ ပတဲလၢမုၢ်ယဲၢ်ဖဲန့ၣ်လီၤ. အဃိသတးန့ၣ်ဒီး ခီဖျိလၢကျိာ်လၢစ့အဃိန့ၣ် ပဖိမုၣ်ဖိခွါဒၣ်လဲာ်ဘၣ်ဆါလီၤကွံာ်ဝဲဒၣ် ဘၣ်ကဲထီၣ်က့ၤပှၤ ဘၣ်သူၣ်လီၤလူညၣ်လီၤတ့ၢ်က့ၤလၢပှၤထံပှၤကီၢ်ဒီးပှၤထံပှၤကီၢ်ဒိၣ်ထီၣ်ထီထီၣ်. အဃိသတးန့ၣ်ဒီး နဟ့ၣ်လီၤဝဲတၢ်လၢအအိၣ်ဒီးနၤဒီး ပှၤထံပှၤကီၢ်ဒိၣ်ထီၣ်ဝဲ နကဲဝဲပှၤဖှီၣ်ပှၤယာ်န့ၣ် တၢ်လၢအအိၣ်ဒီးနၤဘၣ်ပၢၤဃာ် ထံကီၢ်လၢအလဲၤထီၣ်လဲၤထီန့ၣ် တၢ်လၢအအိၣ်ဒီးနၤပၢၤဃာ်ဝဲ. ပထံၣ်ဘၣ်လၢကီၢ်အမဲရကၤအံၤန့ၣ်ဒီး ကီၢ်လဲၤလံန့ၣ် အဲၣ်ဒိးမၤလဲၤထီၣ်ဝဲ, ကီၢ်ဒိၣ်လံန့ၣ် အဲၣ်ဒိးမၤဒိၣ်ထီၣ်, ထံဖိကီၢ်ဖိအါလံန့ၣ် အဲၣ်ဒိးမၤအါထီၣ်ထံဖိကီၢ်ဖိလီၤ. ပမ့ၢ်က့ၤကွၢ်ကီၢ်ပယီၤ နမ့ၢ်က့ၤကွၢ်လၢတၢ်ကစီၣ်ဒီး ကမၤစှၤလီၤဝဲ ထံဖိကီၢ်ဖိအမျးကယၤတုၤလၢ 5 ကလီၢ်, 5 ကလီၢ် မ့ၢ် 5 ကလးဧါ, ဖဲန့ၣ်န့ၣ်ဒီး ပှၤပၢတၢ်ပာ်အဲၣ်ဒိးပှၤထံဖိကီၢ်ဖိအါထီၣ်, ပှၤပၢတၢ်ပာ်အဲၣ်ဒိးလၢပှၤထံဖိကီၢ်ဖိစှၤလီၤန့ၣ် မ့ၢ်ပှၤဂ့ၤဧါပှၤအၢဧါန့ၣ် နပဲာ်ထံနီၤဖးက့ၤအီၤဘၣ်လီၤ. အဃိသတးန့ၣ် တၢ်လၢပအဲၣ်ဒိးတဲပပှၤကလုာ်န့ၣ် မ်ပပှၤကလုာ်အံၤ မ်ကကၠီၣ်မဲာ်အီၤနါက့ၤ, သုတမၤလၢတၢ်ဒ်အံၤတဂ့ၤ. DKBA ပှၤရ့ဒိၣ် PC ပှၤရ့ဒိၣ် BGF ပှၤရ့ဒိၣ် ပရ့ဒိၣ်လၢပပှၤကလုာ်အဂီၢ်, ပပှၤကလုာ်အတၢ်မိၣ်န့ၢ်သးလီအဂီၢ်, ပဖီၣ်တၢ်စုကဝဲၤလၢပကမၤတၢ်လၢပပှၤကလုာ်အတၢ်လဲၤထီၣ်လဲၤထီ, လၢပှၤလၢခံဒိးန့ၢ်က့ၤတၢ်ဘျုးတၢ်ဖှိၣ် ကဒိးန့ၢ်က့ၤတၢ်လၤတၢ်ကပီၤတစိၤဘၣ်တစိၤအဂီၢ်လီၤ. ဒီးပတၢ်စံၣ်စိၤတဲစိၤကအိၣ်ထီၣ်ဝဲဒၣ်လၢအဂ့ၤ, ဒီးပမ့ၢ်ကဲပှၤကညီဒီး ပဂ့ၤခဲလၢာ်တသ့ဘၣ်, ပအၢခဲလၢာ်တသ့ဘၣ်, ပသုတမၤကီလၢ အကဲထီၣ်တၢ်လၢ ပသူတသ့လၢ နီတစဲးလၢဂ့ၤန့ၣ် မ်သုတအိၣ်ထီၣ်လၢပှၤကညီသူၣ်က့ၣ်သးလဲပူၤတဂ့ၤ, ပကပာ်သူၣ်ပာ်သးသကိးက့ၤအီၤ ကညီဖိသ့ၣ်ဧၢ. အဃိသတးန့ၣ်ဒီး ပမ့ၢ်က့ၤကွၢ်ဒ်သိးပသရၣ်ရှါန့ၣ် ပာ်ဖျါထီၣ်ဝဲဒီးအမ့ၢ်လီၤ. ဆၢကတီၢ်ခဲအံၤ တၢ်ခိတၢ်သွဲနာ်က့ ထံဖိကီၢ်ဖိကအုဝံၤဝီၤလၢတၢ်ခိတၢ်သွဲ, တၢ်ခိတၢ်သွဲဒ်မ့ၢ် ဒ်သိးပ တၢ်လၢဟီၣ်ခိၣ်ကပံာ်ဆၣ်ဖိကီၢ်ဖိတၢ်ခဲလၢာ်အိၣ်ဒီးအခိသွဲတုၤလၢ ထံဂၤကီၢ်ဂၤန့ၣ် ထွဲတၢ်ခိတၢ်သွဲတုၤလၢမူကပိာ်လိၤဒံး ကလံၤကျိၤဒံး ကဘီယူၤအကျိၤမ့ၢ်ဂ့ၤ ယူၤဒုးအကျိၤမ့ၢ်ဂ့ၤ တၢ်ခါခါန့ၣ် ထံဂၤကီၢ်ဂၤန့ၣ် ဟံးလၢဟီၣ်ခိၣ်လိၤတကး ဟံးလၢမူကပိာ်လိၤဒၣ်လၢအအိၣ်ဒီးအခိကီၢ်, နာ်က့တၢ်အိၣ်ဒီးတၢ်ခိတၢ်ကီၢ်နာ်က့ ကဘၣ်ကဲဘျုးလၢထံဖိကီၢ်ဖိအဂီၢ် ကဲဘျုးလၢသုးမုၢ်သံၣ်ဘိအဂီၢ် ကဲဘျုးလၢပှၤမၤတၢ်ဖိအဂီၢ်, ဒီး လၢကၠိဂီၢ်ကီၢ်ဂီၢ် လၢတၢ်အိၣ်ဆူၣ်အိၣ်ချ့အဂီၢ် လၢ တၢ်ဘူၣ်တၢ်ဘါအဂီၢ် လၢကျဲအဘိဘိကဘၣ်ကဲဘျုးဝဲဒၣ်. မ့တမ့ၢ်ဃီတၢ်ခိတၢ်ကီၢ်ဒီး တကဲဘျုးလၢထံဖိကီၢ်ဖိဘၣ်ဒီး ထံဖိကီၢ်ဖိဒီးတဲတဘူၣ်လၢၤဘၣ်ဘျီန့ၣ် ပဝဲန့ၣ်ဒီး ပမၤတၢ်လၢပကိးလီၤသးလၢပမၤတၢ်လၢပပှၤကလုာ်အဂီၢ်ဟါဒီး မ့ၢ်တၢ်လီၤဘၣ်ယိၣ်စ့ၢ်ကီးလၢ ပပှၤကလုာ်ကညီဖိအဂီၢ်န့ၣ်လီၤ. တၢ်လၢယအဲၣ်ဒိးတဲလၢဟါကတီၢ်န့ၣ်ဝဲအံၤ, အဃိသတးန့ၣ် ယတဲတၢ်အါတစှၤဘၣ် ဒီးပဲာ်ထံနီၤဖးက့ၤ လုၢ်ဖိထါဖိပှၤသးပှၢ်တဲတၢ် အဃိသတးန့ၣ်ဒီး ပမ့ၢ်က့ၤကွၢ်ဒ်သိး ပှၤသးပှၢ်မၤထါလၢခံဖျၢၣ်တဖျၢၣ်တဲဒၣ် အပူၤကွံာ်ယကဲဒီးတဘျီလံ ကိးမုၢ်ဒိၣ်လီၤဂီၤဘံၣ်ဘ့, ကိးမုၢ်ဒိၣ်လီၤဂီၤဘံၣ်ဘ့, လူၤလၢသ့ၣ်ဖိသ့ၣ်တဂ့ၤ, လူၤလၢဝၣ်ဖိဝၣ်တဂ့ၤ, ထုးလီၤလူၤသီဒီး တီလၢလူၤသီဒီးဖီဒ့, ပၢၢ်လၢလဲၢ်တလီၤဒီးလၢလ့, အဃိန့ၣ် လူၤသီဖီဒ့န့ၣ်ဒီး အိၣ်ဒၣ်ထံဖိကီၢ်ဖိလီၤ. ပဘၣ်ဂဲၤဆၢထၢၣ်လီၤ, ပဘၣ်ပၢၢ်လီၤ. ပမ့ၢ်တပၢၢ်လီၤဘျီဘၣ်ဒီး ပကပၢၢ်အီၤဆၢထၢၣ်ဆံးလဲၣ်. ဒီးပပှၤကလုာ်အံၤမၤတၢ်လၢ ပှၤကလုာ်အဂီၢ်ဒီး ပဲာ်ထံနီၤဖးဆိကမိၣ်ကီးလၢပှၤကလုာ်အဂီၢ်, သုတကဲအီၤကီးလၢပှၤကလုာ်အဂီၢ်တဂ့ၤန့ၣ်ဒီး မ့ၢ်ယတၢ်တဲတၢ်အါတစှၤလၢကတီၢ်နၣ်ရံၣ်ဝဲလီၤ. မ်ကီၢ်သူလ့ၤ ယွၤကဆိၣ်ဂ့ၤဘၣ်ပကီၢ်သူလ့ၤ ပထံပကီၢ် ဒီးတကတီၢ်ဃီယွၤဆိၣ်ဂ့ၤဘၣ်စ့ၢ်ကီး ကီၢ်အမဲရကၤန့ၣ်တက့ၢ်. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်ဆိၣ်ဂ့ၤတက့ၢ်. တၢ်ဘျုး.